ကနၣ်ဝဲယိၤတဂၤဝဲဒၣ် ပဲာ်ထံနီၤဖးကီၢ်ပယီၤတၢ်ဂ့ၢ်န့ၣ် ပှၤပဲာ်ထံနီၤဖး ကီၢ်ပယီၤတၢ်ဂ့ၢ်ဆူၣ်မး, အဃိန့ၣ် ကနၣ်ဝဲတစဲးဖိမး, ကနၣ်က့ၤဘျီဒီး ယကတဲပၠးဝဲတစဲးဖိ ကွၢ်ဝဲယတဲဘၣ်တလီၤမးနီၤ, ခီမီန့ၣ် ပှၤပဲာ်ထံနီၤဖးရဲၣ်အံၤန့ၣ် နဆိကမိၣ်ဆံးတသ့ယဲၢ်ဘၣ်, အါတက့ၢ်လၢပှၤရဲၣ်ပဲာ်ထံမၤဘၣ်န့ၣ် ပတဲတၢ်ကတိၤလၢအါတက့ၢ်လၢအဘၣ်ယဲၢ်လီၤနီၤ တဘၣ်ဒိဘၣ်ဆံးယဲၢ်နီၤမၤဝဲ, အဃိန့ၣ် ကွၢ်တကိးမးနီၤ. พลโทพงศกร ลอดชมพู อดีตรองเลขาธิการความมั่นคงแห่งชาติ และท่านยังเป็นที่ปรึกษาคณะกรรมาธิการความมั่นคงแห่งรัฐ สภาผู้แทนราษฎรด้วยนะครับ สวัสดีครับอาจารย์หน่งครับ สวัสดีครับ อาจารย์หน่งก็กลายเป็นแขกประจำรายการเราเรียบร้อยแล้วนะครับ เดือนที่แล้วก็ ပှၤတဂၤန့ၣ် ကဲဝဲလၢပူၤကွံာ်န့ၣ် ကဲဝဲယိၤကီၢ်တၢ်သဒီသဒၢအခိၣ်တဂၤယဲၢ်လီၤမး, တၢ်ဒီသဒၢအခိၣ်ဒီး ခဲခဲနာ်က့န့ၣ် အဝဲမူဒါအိၣ်န့ၣ်မး လၢပဒိၣ်အကျါန့ၣ် လၢပှၤဟ့ၣ်ကူၣ်ဟ့ၣ်ဖးတၢ်လၢဘၣ်ဃးလၢတၢ်ဒီသဒၢတပၤန့ၣ်, ပှၤန့ၣ် အနာ်က့န့ၣ် ကဲဝဲဒၣ် တၢ်အိၣ်သးဒ်လဲၣ်ဒ်လဲၣ် အဝဲပဲာ်ထံနီၤဖးဝဲဒၣ်ဒီး တဲလၢပဒိၣ်ယိၤပဒိၣ်ပပှၢ်ကျါန့ၣ် ခဲခဲန့ၣ် အမူဒါန့ၣ်အိၣ်လီၤမး, နာ်က့တမ့ၢ်ဒိၣ်ဒိၣ်ထီထီလၢၤဘၣ် ဆၣ်နာ်က့အတၢ်အိၣ်ဒံးမး มาแล้ว แต่ว่าเดือนนี้ยังไม่ได้มา เราก็ประเดิมอาจารย์โหน่งเลยนะครับ ว่าประเด็นของที่เชิญอาจารย์โหน่งมาวันนี้อยากคุยปัญหาเมียนมาด้วย แล้วก็ปัญหาเรื่องเกาะกูดด้วย ในเรื่องต่างประเทศเลยนะครับ เดี๋ยวเรามาเริ่มเรื่องเมียนมาก่อนอาจารย์โหน่ง အဝဲတနံၤညါဒီးပှၤတဂၤကွဲမုာ်အီၤလၢခဲတဲသကိးဘၣ်ဃးဒီး တၢ်ဂ့ၢ်န့ၣ်အိၣ်ဒၣ်ကီၢ်ပယီၤတၢ်ဂ့ၢ်တခါဒီးလၢထံဂၤကီၢ်ဂၤတၢ်ဂ့ၢ်, ဒီးဘၣ်ဃးလၢကီၢ်ကိတၢ်ဂ့ၢ် ကီၢ်ကိန့ၣ် တၢ်လၢယိၤကီၢ်န့ၣ် ဒီးခးပူၤဆါန့ၣ် တၢ်ဂ့ၢ်ကီန့ၣ် လီၤဆီဒၣ်တၢ်လၢ မ့မ့ၢ်လၢထံဆၢကီၢ်ဆၢဒီးတၢ်ဂ့ၢ်ကီန့ၣ်ဝံၤလံ အခးလိာ်သးတဘျီလံ နာ်က့ခဲဘၣ်လၢကိးတဖျၢၣ်အီၤဒ်န့ၣ် အဝဲဒၣ်ယိၤဝဲဒီးလီၢ်ကီဝဲက့ၤ, ကးပူၤဆါဒီးလီၢ်ကီဝဲက့ၤ နာ်က့န့ၣ် မတဂၤကဘၣ်န့ၢ်လဲၣ်အီၤဒီးတၢ်န့ၣ် ဆၢတဲာ်ဝဲတန့ၢ်လၢၤဘၣ်မးန့ၣ်, နာ်က့ဒီးဝဲပကနၣ်ထဲကီၢ်ပယီၤတၢ်ဂ့ၢ်တခါလီၤမး ဝဲတဲဝဲမးနီၤ, ပကနၣ်ထဲကီၢ်ပယီၤတၢ်ဂ့ၢ်တခါလီၤ နကတဲဝဲယၤလဲၣ်. หลังจากครั้งที่แล้วเนี่ยที่อาจารย์โหน่งมาทิ้งท้ายไว้ว่ากองกำลังพันธมิตรที่ชนกลุ่มน้อยหลายๆกลุ่มเนี่ยนะครับ ตีร่นลงมาเนี่ย เท่ากับว่าในเมียนมาเนี่ยเหมือนไข่ขาวไข่แดง ตอนนี้ล้อมไข่ขาวไว้แล้ว เหลือแค่ล้อมไข่แดง สถานการณ์ล่าสุดเป็นยังไงบ้างครับอาจารย์ คือตัวของส่วนกลางก็คือเขาอยู่ในชาติพันธุ์พม่านะ มันอยู่อย่างนั้นแหละ แล้วก็คงไม่มีใครไปยุ่งอะไรมากมายครับ ปล่อยไว้ตรงนั้น แพ้ชนะเนี่ยไม่ได้อยู่ที่การเอากำลังไปรบอะไรมากมายนะครับ อยู่ที่ว่าเราจะตัดการส่งกำลังบำรุงได้ขนาดไหน ทางจีนเราก็รู้แล้วว่าทางภาคเหนือรัฐฉานเหนือเขากันไว้แล้วใช่ไหมครับ ทางแม่สอดก็ไปยากแล้วจากพวก KNU ต่าง ก็เหลือแต่ว่าทางกะเหรี่ยงเนี่ยเขาจะสนใจที่จะเข้าไปตัดเส้นทางจากทางย่างกุ้งขึ้นไปไหมที่ไอ้เนปิดอว์ ครับ เขาได้ถนนสายเก่าไปเส้นหนึ่งแล้วคราวที่แล้วนะ ถ้าไอ้ทางด่วนเนี่ยเข้าไปยึดสักหน่อยหรือไปกวนสักหน่อยเนี่ย ทางเนปิดอว์ก็แทบจะไม่มีอะไรเหลือแล้ว แล้วก็เหลือแต่ว่าจะส่งกำไอ้เรื่องสบงเสบียงและทางอากาศ ซึ่งก็จะมีปัญหานะครับ ดังนั้นเนี่ยเราก็จะเห็นว่าจากที่เราคุยกันเนี่ยเขาก็คิดว่า เอ๊ะ มันคงจะไม่ไหวแล้ว ก็จำเป็นต้องมีการเกณฑ์ทหารอะไรต่างๆที่บังคับอายุ 18 ถึง 27 สำหรับผู้หญิงใช่ไหม ครับ 18 ถึง 35 สำหรับผู้ชายนะครับ นั่นก็คือพยายามที่จะระดมคนเข้ามา มันกลายเป็นว่าเป็นมุมกลับ ก็คือว่าคนก็มีความรู้สึกว่า เอ๊ะ ทำไมอยู่ดีๆต้องไปเป็นอย่างนั้น เขาก็เลยหนีเลย ไอ้ที่หนีเลยเนี่ยก็คือหนีเข้าทางแม่สอดเป็นส่วนใหญ่ เพราะว่าเป็นคนพม่าแท้ๆ คนพม่า ไอ้ที่แต่ชนกลุ่มน้อยที่เข้าไปจับตัวตามที่ต่างๆ มีข่าวอย่างก็มีนะ อย่างโรฮิงญาไปจับในค่ายเลย ไปอุ้มมาจากค่ายเลย โอ้ เออ ขนาดนั้นเลยนะครับ อย่างนั้นเลย โรฮิงญาที่เขาอยู่ทางยะไข่ อะไรนี่ก็อยู่ในค่ายของเขาอะ ที่มันเคยมีข่าวมีอะไร ก็อุ้มมาเลยเอามาใช้นะครับ ซึ่งเป็นเรื่องปกติ มันก็เกิดความปั่นป่วน เหมือนกับว่าไปรัฐบาลไปไล่จับคนขึ้นมาเนี่ย แล้วเจอใครก็เอามาเป็นทหารเลย ซึ่งจริงๆมันก็ต้องมีขบวนการว่ามาเท่านี้นะ เกณฑ์มา มาลงทะเบียน แล้วก็เอาคนที่ลงทะเบียนมาเตรียมการมาฝึกอะไรต่างๆ ซึ่งมันไม่ใช่นะ มันเหมือนกับว่าไปจับคนมาลบอะ เออ มันก็เกิดความรู้สึกกลัว ခီမီန့ၣ် အဝဲတဲပၠးဘၣ်ဃးလၢပယီၤခဲကဲပယီၤသုး ခီမီထၢသုးအဃိဒီး ပှၤတနီၤကဲသုးတမုာ်ဘၣ်ဒီး စံၣ်ဖျိးထီၣ်လၢယိၤကီၢ်ဆၢဒီးတၢ်ဒူၣ်ဒီးတၢ်ယၤန့ၣ် နတၢ်လၢယအဲၣ်ဒိးတဲတခါဃီဒ်န့ၣ် ပဝဲဒၣ်ပှၤကညီန့ၣ် ပကြၢးအိၣ်ဝဲဒၣ်ဒီး podcast ဒ်တကလုာ်န့ၣ် နီၢ်ကီၢ်န့ၣ် ပမၤမ့ၢ်န့ၢ်န့ၣ်ဂ့ၤလီၤ. ခီမီဒီးကွဲမုာ်ဝဲပှၤလၢတၢ်ကဝီၤကသ့အိၣ်ထီၣ်က့ၤ တၢ်နၢ်ပၢၢ်ထီၣ်ဝဲဒီး ဆ့ၣ်နီၤတဲသကိး ပဲာ်ထံနီၤဖး တမ့ၢ်လၢတဲဆါ ခီမီပှၤသ့ၣ်တဖၣ်တဲန့ၣ် အတအိၣ်ဃူလၢယိၤ အတအိၣ်ဃူပယီၤဘၣ် အတအိၣ်ဃူပှၤဖီၣ်တၢ်စုကဝဲၤဘၣ် အတအိၣ်ဃူဝဲဒၣ်ပှၤလၢထီဒါ ထီဒါပယီၤသုးမီၤစိရိၤဘၣ်. နာ်က့န့ၣ် အဝဲသ့ၣ်သ့ၣ်ကွၢ်ဝဲတၢ်အိၣ်သးဒီးပဲာ်ထံနီၤဖးဝဲလိၤလိၤလီၤ. ဒီးတၢ်န့ၣ်ဘၣ်သ့တဘၣ်ဘၣ်သ့မ့ၢ်နီၤယဲန့ၣ် ခ ခီမီန့ၣ် တအိၣ်ဒ့ခံဒီၣ်ဃီဒိၣ်ဒိၣ်ဘၣ်မး ပှၤဒိၣ်ပှၤဒိၣ်န့ၣ် အဝဲန့ၣ် ဘျီဒုဒီး အဝဲသ့ၣ်သ့ၣ်တဲသကိးတၢ်ဒီး ပတဲလဲၣ် တဲဝဲဒၣ်လၢ တၢ်ကတိၤလၢအလိၣ်ဒီးလုၢ်အပှ့ၤမးနီၤ တဲဝဲဒ်သိးလၢတၢ်ကအိၣ်ကူၣ်သ့ဂ့ၢ်ကျိၤတခါအံၤလီၤ. အဃိန့ၣ်ဝဲပှၤကညီန့ၣ် ပတၢ်ယဒံးတကလုာ်န့ၣ် ပတၢ်တအိၣ်ဒံးဘၣ်. အိၣ်ဒၣ်တၢ်လၢပနီၢ်တဂၤဒၣ်ဝဲဒီး ပတဲလၢ Facebook ဝံၤလၢ YouTube ဝံၤလီၤ. နလၢပတီၢ်လၢဒုတအိၣ်ဒံးဘၣ် နာ်က့ယဲသိးလၢမ့မ့ၢ်သိး KIC ဒုဘၣ်သ့ၣ် တကိးတစဲးတစဲးမး နာ် KIC အီၤဒုဒီး အလဲၤဝဲတကလုာ်ယဲၢ်မး. အဃိန့ၣ်ဒီး ဒ်သိးလၢပှၤကမၤဝဲဒၣ် တၢ်ကစီၣ်သဘျ့မ့ၢ်ဂ့ၤ တၢ်တဲသကိးသဘျ့မး တၢ်တဒူၣ်နီၢ်ခီဒု တကဲဝဲတၢ်ကစီၣ်ဘၣ် တၢ်တခါအိၣ်ဒၣ်တၢ်တဲသကိးလီၤမး ကိးဝဲ daily talks အဝဲန့ၣ် တၢ်တဲသကိးလီၤ. ပအိၣ်လၢကီၢ်သူလ့ၤမ့ၢ်ဂ့ၤ ပအိၣ်လၢကီၢ်ထံဂၤကီၢ်ဂၤ ပမၤမ့ၢ်န့ၢ်တခါခါန့ၣ်ဂ့ၤမး တၢ်ဝဲ ခီမီကွဲမုာ်ဒီး ခီမီခဲခဲနမၤလၢ Zoom ဝဲဒီးန့ၣ် နမၤလၢ StreamYard ဒီးန့ၣ်ယၤန့ၣ်မး အဝဲန့ၣ် ပှၤပဲာ်ထံနီၤဖးဒၣ်အံၤ အဝဲပှၤကညီကျါဒီးတအိၣ်ဒံးဘၣ်မး တဲတၢ်ကတိၤလၢအိၣ်နာ်က့အိၣ်စှၤလီၤမး မ့ၢ်ဝဲနာ်က့ ต่างๆก็หนีขึ้นมานะครับ แล้วก็จะมีที่มันต่อเนื่องก็คือคนที่อยู่แล้วในปัจจุบันเนี่ย ซึ่งถ้าเป็น MOU ก็อยู่ได้ปี 2 ปีใช่ไหม ถ้าเป็นไอ้ตัวของพาสปอร์ตก็อยู่ 5 ปี แต่ว่ามันมีเงื่อนไขอีก เป็นพาสปอร์ตของเป็นนักเรียนนักศึกษาไหม หรือมาทำงานอะไรต่างๆ พวกเนี้ย พอเขามันถึงเวลาจะต้องไปต่อ เขาไม่กลับ အခီမီဒီးတဲဝဲဒၣ်ခဲခွဲးခီဝဲသိးလၢပှၤထၢသုးအဃိန့ၣ် ယိၤကီၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် ပှၤတနီၤန့ၣ်ဟဲလၢ passport တုၤလၢ passport န့ၣ် ခဲလၢ visa မး ခဲလၢမၤတၢ်မ့ၢ်ဂ့ၤလၢဟဲလၢလၢကွဲမ့ၢ် တုၤလၢအဝဲမ့ၢ်ဘၣ်ဘၣ်မၤထီထီၣ်ဝဲဒီး အဝဲဒၣ်ဒီး မ့ၢ်ဘၣ်က့ၤလၢပယီၤကီၢ်ဒီး မ့ၢ်ဘၣ်ကဲသုးဒီးတနီၤ တမၤမူထီၣ်ဝဲ တမၤထီထီၣ်ဝဲလၢၤဘၣ်မ့ၢ်ဂ့ၤ တနီၤခဲတုၤလၢယိၤကီၢ်ဝံၤလီၤဒီးကတၢၢ်ကွံာ် passport တမၤလၢၤဝဲဘၣ်မ့ၢ်ဂ့ၤ မ့ၢ်ဝဲလဲၣ် တၢ်လၢပယီၤအီၤဒ်န့ၣ် ပယီၤသုးပဒိၣ်န့ၣ် အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလီၤ. ဘၣ်ဃးလၢ international protocol န့ၣ် တၢ်အိၣ်ဒၣ်တၢ်လီၤ. အခီမီန့ၣ်ဒီး အဒိပှၤလၢဟဲအိၣ်လၢယိၤကီၢ်သ့ၣ်တဖၣ်ဒီး ပယီၤသုးပဒိၣ်မ့ၢ်ဟ့ၣ်လီၤတၢ်ကလုၢ်လၢယိၤန့ၣ် ပှၤသ့ၣ်တဖၣ်အံၤန့ၣ် ခီဖျိလၢယလိၣ်ဘၣ်သုးအဃိန့ၣ်ဒီး ပှၤသ့ၣ်တဖၣ်ယကဘၣ်ဆှၢန့ၢ်နၤလီၤန့ၣ် အစှၤကတၢၢ်န့ၣ် ယိၤန့ၣ် အကဘၣ်ဆှၢဝဲလီၤ. ခီမီယိၤန့ၣ် ဂ့ၢ်လိာ်ဝဲတသ့ဘၣ် ကိးဝဲ international protocol န့ၣ်အိၣ်မးနီၤ. အဃိန့ၣ်ဒီး အမ့ၢ်တဆှၢဝဲဘၣ်တခီဒုဒီး အဝဲကဘၣ်ဒုးအိၣ်ထီၣ်ဝဲ တၢ်သိၣ်တၢ်သီတခါခါမး ဒီးတၢ်သိၣ်တၢ်သီတခါခါ တၢ်ဘျၢတခါခါလၢအကဘၣ် တဲပူၤတဲလဲၤဝဲသ့, မ့ၢ်န့ၣ် ခွံဘျ့ခိၣ်သ့မး အဝဲန့ၣ် အဝဲတဲသကိးတၢ်ဂ့ၢ်တဖၣ်န့ၣ် ခီမီပှၤသ့ၣ်တဖၣ်လၢဟဲဒီးမ့ၢ်တက့ၤလၢၤဘၣ်န့ၣ် ပကဘၣ်မၤဒ်လဲၣ် အဝဲတဲသကိးတၢ်ဂ့ၢ်တဖၣ်န့ၣ် အဝဲဒၣ်အဲၣ်ဒိးတဲဝဲဒ်န့ၣ်မးနီၤ. พอไม่กลับปั๊บเกิดอะไรขึ้น มันก็เป็นพวกเถื่อนไง ก็กลายว่าเถื่อนเนี่ยจะมีมหาศาลเลย เฉพาะเรื่องการเกณฑ์อาหารเนี่ยก็จะเขาคาดว่า มิวลาเขาคาดว่าจะขอเกณฑ์ประมาณ 1,400,000 คน ไม่รู้ได้เปล่านะ หายไปสัก สมมุติว่าไอ้ 400,000 คนเนี่ยไม่ไป ไปเป็นของเขาล้านหนึ่งเนี่ย มันก็ยุ่งแล้วนะ ที่จะหนีเข้ามาเนี่ยนะครับ แล้วอย่างที่จะพาสปอร์ตจะขาดอายุ MOU จะขาดอายุ กลายเป็นแรงงานเถื่อน กลายเป็นผู้เข้าเมืองผิดกฎหมายอีกเต็มไปหมดเลย นี่เป็นภาระของประเทศไทยทั้งหมดเลยนะ ซึ่งเราก็ไม่รู้จะทำยังไง นอกจากที่ต้องบอกรัฐบาลไทยว่า แล้วเรากำลังทำอยู่ คณะอนุกรรมาธิการของผมเนี่ย พยายามที่จะแนะนำรัฐบาลว่าควรจะทำยังไงนะครับ ก็คือเราควรจะต้องขึ้นทะเบียนทุกคนให้ได้ คือคนเถื่อนเนี่ยอันตราย แล้วทำให้เจ้าหน้าที่ทุจริตด้วย ขึ้นทะเบียนให้หมดเลย แล้วก็ไม่ต้องไปไล่จับเขาว่าเขาเป็นคนหนีอะไร มันเกิดเหตุการณ์ အခီမီသိးလၢယိၤကီၢ်န့ၣ် တၢ်ဂ့ၢ်ကီအိၣ်မး တၢ်ဂ့ၢ်ကီအိၣ်န့ၣ် ပှၤဟဲနုာ်လၢယိၤကီၢ်လီၤ တဖိးသဲစးလီၤ ဒုးကဲထီၣ်ဝဲဒၣ် corruption သ့ၣ်တဖၣ် တၢ်အီၣ်ဘျုးအီၣ်ကဘျၣ် ဒ်သိးပှၤဟ့ၣ်ပလံၤကျိၣ်ပလံၤစ့လီၤန့ၣ် ကဲထီၣ်က့ၤတဘျီတခီၣ် ဒ်သိးလၢပှၤဟဲနုာ်လၢကီၢ်ပူၤနာ်က့န့ၣ် ယိၤကီၢ်ပူၤန့ၣ် တဘျီတခီၣ်ထီၣ်လၢတမျးတၢ်ဂ့ၢ်မၤသံတၢ်မ့ၢ်န့ၣ် တၢ်ဃုအီၤတဘၣ်ဘၣ် တၢ်ကဟံးဂ့ၢ်ဝီန့ၣ်ကီမး အဝဲဒၣ်န့ၣ် အဲၣ်ဒိးတဲဝဲဒၣ်လၢ ပှၤဟဲနုာ်လီၤသ့ၣ်တဖၣ်န့ၣ် ဟဲနုာ်လီၤဖိးသဲစး တဖိးသဲစးန့ၣ် ကဘၣ်တီၣ်ဖျါထီၣ်သး ခီမီန့ၣ် ဒုးအိၣ်ထီၣ်ဝဲဒၣ် policy တခါ တၢ်ဘျၢတခါလၢ ပှၤလၢဟဲနုာ်လီၤလၢယိၤကီၢ်ကိးဂၤဒဲးန့ၣ် ဘၣ်ပာ်ဖျါသး ကဘၣ်ဒီးလံာ်တလဲခီမီန့ၣ် နအိၣ်တၢ်လီၢ်တၢ်ကျဲဖဲလဲၣ် နမၤတၢ်မၤဖဲလဲၣ်ခီမီန့ၣ် အဒိတၢ်ဂ့ၢ်ကီမ့ၢ်ကဲထီၣ်ဒ်သိး လူၤဝဲကဘၣ်ဂီၢ်လၢတၢ်ဒီသဒၢဂီၢ်မး ခီမီလၢအပူၤကွံာ်အဝဲကဲဝဲတၢ်ဒီသဒၢအဝဲၤကျိၤ အဝဲ တၢ်ဒီသဒၢခိၣ်လီၤမးဝဲ အဃိန့ၣ်ဒီး ခီဖျိလၢပှၤက့ၤလၢပယီၤတအိၣ်တဘူၣ်တဘၣ်ဒီး တၢ်ဂ့ၢ်ဒ်န့ၣ်အကလုာ်အဃိန့ၣ် အဝဲန့ၣ် အဝဲဒၣ်အသုသ့ၣ်ညါန့ၣ် အဲၣ်ဒိးမၤဝဲယါန့ၣ်မး အဃိန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် ယသိးဝဲဒၣ်ဒီး ယသိးယၤအီၤန့ၣ် ယတၢ်ထံၣ်ယသိးလၢ ပှၤကညီန့ၣ် ပမ့ၢ်အိၣ်ဒီးပကစၢ်ပဒိၣ် ပပှၢ်ဒၣ်ဝဲ ပမ့ၢ်ထုးထီၣ်ဝဲကီၢ်သူလ့ၤအခိၣ်ဂီၤမ့ၢ်ဂ့ၤန့ၣ် အဝဲန့ၣ် နမၤဒၣ်တၢ်နၢ်ပၢၢ်ဒီးယိၤန့ၢ်မး တၢ်လၢနမ့ၢ်မၤဒ်န့ၣ်ကလုာ်န့ၣ် နဒုးအိၣ်ထီၣ်ဝဲ security sector တၢ်ဘံၣ်တၢ်ဘၢလၢယိၤသ့ၣ်တဖၣ်အဂီၢ်အံၤအဒိ နထုးထီၣ်ကီၢ်သူလ့ၤခိၣ်ဂီၤ နဟ့ၣ်လီၤလၢပှၤအိၣ်လၢကီၢ်သူလ့ၤပူၤန့ၣ်ကိးဂၤဒဲးအဒိ ပှၤတဂၤန့ၣ်မ့ၢ်မၤတၢ်ကမၣ်တၢ်သိၣ်တၢ်သီ မ့ၢ်ဟဲလၢမၤသံမၤဝီတၢ်မ့ၢ်ဂ့ၤ မ့ၢ်ဟဲလၢဆါတၢ်မူၤတၢ်ဘှီးမ့ၢ်ဂ့ၤန့ၣ် အဝဲန့ၣ် ယိၤလူၤဝဲမ့ၢ်တဘၣ်ဘၣ်ဒီး ယိၤကဆှၢန့ၢ်က့ၤဝဲနၤ okay ပှၤတဂၤန့ၣ် အဖီၣ်ဝဲဒၣ်ကီၢ်သူလ့ၤအခိၣ်ဂီၤလီၤအဃိန့ၣ်ဒီး အမၤတၢ်ကမၣ်ဝဲလီၤဒီး အဝဲန့ၣ် အလဲၤဝဲဒၣ်လၢဖိးသဲစးလၢ ပှၤဒုးအိၣ်ထီၣ်န့ၢ်ဝဲဒၣ် တၢ်တခါလၢပတဲလၢ နမၤန့ၢ်ဝဲဒၣ်ကိးဒၣ်လၢ mutual understanding မ့ၢ် ပလီၢ်ကီၢ်ခီမီလၢတၢ်နၢ်ပၢၢ်လိာ်သးလၢ နမ့တမ့ၢ်ဒ်သိးထံကီၢ်လၢသဘျ့ဖဲန့ၣ် ပှၤမၤသကိးနၤသ့တဘျုးခါလၢၤဘၣ်ဃးလၢတၢ်ဘံၣ်တၢ်ဘၢန့ၣ်မ့ၢ် အခဲခဲအံၤဒ်န့ၣ် တၢ်ဒ်န့ၣ်အကလုၢ်န့ၣ်တအိၣ်ဘၣ်မ့ၢ် ပှၤကညီတၢ်န့ၣ် အဃိန့ၣ် အကဲထီၣ်လၢကိးဝဲလၢခိၣ်ထုဂၤန့ၣ် ခဲခဲန့ၣ် ခိၣ်ထုဂၤစံးန့ၣ် ပှၤတဒူၣ်လၢအပဒိၣ်တအိၣ် ပပှၢ်တအိၣ်ဘၣ် အဟံၣ်အိၣ်ဃီတအိၣ် အမ့ၢ်မၤတၢ်ကမၣ်န့ၣ် အလဲၤဖဲလဲၣ်အဖျီန့ၣ် နဃုတဘၣ်ယဲၢ်ဘၣ်မ့ၢ် ခီမီန့ၣ် ကီၤလၤဝါကီၢ် ကိးဝဲလၢခိၣ်ထုဂၤန့ၣ် အအၢန့ၢ်ဒံး ကီၤလၤဝါကိး stateless မ့ၢ် ခိၣ်ထုဂၤန့ၣ် ပှၤလၢ ဟဲပၢထီၣ်လၢ အခီမီလၢအမၤကမၣ်တၢ်သိၣ်တၢ်သီလၢတကျၢၢ်တကျံဘၣ်မ့ၢ် ခီမီန့ၣ် တၢ်ဝဲန့ၣ် အဝဲန့ၣ် တဘျီတခီၣ်န့ၣ် အတမ့ၢ်လၢပှၤကမျၢၢ်သ့ၣ်တဖၣ်တၢ်ကမၣ် ခီဖျိလၢခိၣ်နၢ်သ့ၣ်တဖၣ်န့ၣ် အတမၤဝဲဘၣ်အဃိန့ၣ် ပှၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်ပှၤလၢ အတဖိးသဲစးဘၣ် ပှၤလၢခိၣ်ထုဂၤသ့ၣ်တဖၣ်မ့ၢ် အဝဲန့ၣ် အဲၣ်ဒိးတဲဝဲဒၣ်လၢ အဝဲဒုး ခီမီပှၤတမၤနီတဂၤမ့ၢ်ဧါ ပှၤကညီဒၣ်ခိၣ်နၢ်ဒီးတသူၣ်ထီၣ်ကီၢ်သူလ့ၤပဒိၣ်ဘၣ် မ့ၢ်အီၤလဲၤအီၤဒီး အိၣ်မူနာ်က့တက့တခီဒီးပှၤတတူၢ်လိာ်ဘၣ် န NUG နာ်က့အိၣ်လၢကလံၤကျါအံၤလီၤအဃိန့ၣ် အဝဲအဲၣ်ဒိးဝဲဒၣ်လၢယိၤပဒိၣ်န့ၣ် ကအိၣ်ဒီး policy တခါလၢပှၤလၢအတဖိးသဲစးတဖၣ်အံၤန့ၣ် ဒ်သိးအိၣ်လၢယိၤကီၢ်အဂီၢ်ဒီး တဘၣ်ဒိဝဲဒၣ်ယိၤတၢ်ဘံၣ်တၢ်ဘၢဒီးအဂီၢ်တဂ့ၤမး အဝဲဒၣ်တဲဝဲဒၣ် ခီမီမၤတလံာ်တလဲၢ်တခါလဲၤတီၣ်ဖျါထီၣ်တခါခါမးန့ၣ် မ့မ့ၢ်လၢတဲဝဲန့ၣ်မ့ၢ်လၢ နမ့ၢ်မၤလၢမ့ၢ်ချုးဒီးအဖီၣ်ယါန့ၣ်ဒုး ပှၤဟဲပာ်ဖျါသးတဘူၣ်နီတဂၤဘၣ်. နာ်က့အီၤန့ၣ် ဟဲပာ်ဖျါသး ပတဖီၣ်သုဘၣ်န့ၣ် ပခ့ၣ်သုတလံာ်လဲၢ်တခါခါ ခီမီသုအိၣ်လၢယိၤကီၢ်ပူၤသ့ ဒီးသုကဘၣ်ဟဲပာ်ဖျါသးယါဒီး မ့ၢ် 6 လါတဘျီဧါ မ့ၢ် 3 လါတဘျီဧါ ခီမီဒီး သုမၤမတၤဒ်လဲၣ် သုဖံးတၢ်မၤနၢ်မၤဖဲလဲၣ် ခီမီဒုးအိၣ်ထီၣ်ဝဲကိးဝဲဒၣ်လၢ security sector လၢ တၢ်ဘံၣ်တၢ်ဘၢ နအိၣ်ဝဲဒၣ်လၢတၢ်ဘံၣ်တၢ်ဘၢလၢ တၢ်ဘံၣ်တၢ်ဘၢအတကွီၣ်အပူၤမး နအိၣ်ဝဲလၢတၢ်သိၣ်တၢ်သီတကွီၣ်အပူၤမးနီၤ. နမ့ၢ်လဲၤဝဲဒၣ်လၢတၢ်လၢတဖိးသဲစးဘၣ်န့ၣ် နအိၣ်ဝဲဒၣ်လၢတၢ်သိၣ်တၢ်သီအတကွီၣ်အချၢဝဲန့ၣ် အကဲထီၣ်တၢ်ကီတၢ်ခဲလၢယိၤကီၢ်မးန့ၣ် အဃိန့ၣ် ခါဆူညါန့ၣ် ပတဲတဘၣ်ဘၣ်ယိၤကီၢ်န့ၣ် ပှၤပယီၤကီၢ်န့ၣ် လဲၤလၢယိၤကီၢ်န့ၣ် ဒီဒူၣ်ဒီထၢန့ၣ် တနီၤနီၤန့ၣ် အနၢ်လိၤအနၢ်က့ၣ်အိၣ်လီၤ. တဘျီတခီၣ်န့ၣ် ပထံၣ်လၢပှၤအီၣ်ဟုၣ်တၢ်အိၣ် ပှၤမၤသံတၢ်အိၣ်မး ဒ်ဝဲန့ၣ် အကဲထီၣ်သးလီၤမး ခါဆူညါန့ၣ် ကဲထီၣ်သးသ့ဒၣ်တၢ်ဒီး ကဲထီၣ်သးလၢပူၤကွံာ်မးအဃိန့ၣ် ယိၤန့ၣ် အဝဲဘၣ်ယိၣ်ဝဲဒၣ် အဒၣ်က့အီၤဒုးဒီး နမ့ၢ်ဒုးအိၣ်ထီၣ်ဝဲ policy တခါ တဲဝဲဒၣ် ခီမီတဲမ့ၢ် ဒုးအိၣ်ထီၣ် policy တခါလၢပှၤကိးဂၤဒဲးမ့ၢ်ပာ်ဖျါညါဒုးဒီး ပှၤလၢကမၤသံမၤဝီတၢ်မ့ၢ် ပှၤလၢကအီၣ်ဟုၣ်အီၣ်ဘျၣ်တၢ်မ့ၢ်န့ၣ် အမ့ၢ်မၤနာ်က့န့ၣ် အစံၣ်ဝဲတပူၤဘၣ် ခီမီတၢ်လူၤအီၤသ့ တၢ်လူၤအီၤချုး အအိၣ်တၢ်လီၢ်ဖဲလဲၣ်ဖဲလဲၣ်မးန့ၣ် အဲၣ်ဒိးတဲလၢကဘၣ်နုာ်လီၤဝဲလၢတၢ်သိၣ်တၢ်သီတကွီၣ်ပူၤယါန့ၣ်မးနီၤ วิกฤตจริงๆ สำหรับคนพม่า แล้วก็ขออนุญาต เขาเรียกว่าอนุญาตให้เป็นกรณีพิเศษ เราเคยมีมติ ครม. ผ่อนผันมาแล้ว สมัยก่อนที่มีตัวไอ้เรื่องของพวกเก้าแคมป์อะไรที่เขามาอยู่น่ะ แล้วก็มีที่หนีเข้าเมืองผิดกฎหมายตอนปี 88 89 อะไรแถวนั้น เรามีมติ ครม. ผ่อนผันมาแล้ว งานนี้ก็เช่นเดียวกันครับ แต่ว่าควรจะมีการลงทะเบียนให้ชัด เพราะว่าคนที่เข้ามาเนี่ยเป็นคนที่อยู่ในเมืองนะ ในเมืองใหญ่ในกรุงเทพเนี่ย เขาตีว่าอย่างน้อยก็ประมาณ 3-4 หมื่นคนอย่างน้อยนะ ซึ่งผมคาดว่าเป็นแสน เพราะเราไม่เห็นตัวเลขไง ตรงเนี้ยมันจะไม่มีการรับทราบโดยขบวนการใดๆ ของรัฐบาลเลย เพราะเขาซ่อนมาในนามของแรงงานบ้าง มาเป็นนักศึกษาบ้าง เป็นอาจารย์บ้างเนี่ย ถึงเวลามันจะขาดหมด เราก็ควรจะรีบไปลงทะเบียนซะ แล้วก็ถ้าสมมุติมันเขายืดเยื้อไป แล้วก็ถาม ก็บอกเขาว่าถ้าอยากทำงานเนี่ย ถ้าคุณเป็นหมอ เป็นพยาบาล เป็นครู เป็นวิศวกรเนี่ย คุณก็ได้สิทธิในการเป็นวิชาชีพไป มีเงินเดือนส่วนหนึ่ง หรือว่าเป็นคนที่เป็นแรงงานมีทักษะสูง เป็นช่าง เป็นอะไรต่าง คุณก็เป็นทักษะอาชีพไป ส่วนใครไม่มีเลยก็เป็นแรงงานปกติไป ให้มีสามอย่าง สามอย่างนี้ก็เท่ากับเรากวาดคนทั้งหมดของชาวพม่าเนี่ยให้อยู่ในทะเบียนทั้งหมด เราก็รู้สึกมันก็จะไม่มีปัญหาความมั่นคง ไม่มีปัญหาการทุจริต แล้วเราก็จะรู้ว่าเมื่อเขาปลอดภัยแล้วเนี่ย เราควรจะส่งใครกลับไป หรือบางคนอยากจะอยู่ต่อ ก็ทำงานอยู่ในลักษณะของวิชาชีพได้ ก็เปิด ก็ว่ากันไปตามปกติ เราก็คิดว่าจะเป็นอย่างนั้น อาจารย์หน่งแสดงว่าเห็นกรรมาธิการความมั่นคงเนี่ยเห็นสัญญาณมาแล้ว ใช่ ว่ามันจะเกิดปัญหาอย่างนี้เกิดขึ้น ก็คือว่าก็พยายามแนะนำรัฐบาลแหละว่า มันจะต้องลงทะเบียน 1 2 3 4 ขึ้นไปนะ อันนี้ก็เห็นสัญญาณมาแล้วแหละ แต่ว่าสัญญาณของมินอ่องลายครับ อาจารย์หน่งครับ ตอนนี้สัญญาณความพ่ายแพ้เนี่ยมันชัดเจนแค่ไหน เพราะว่าอย่างที่อาจารย์หน่งว่าเนี่ย เกณฑ์ทหาร คนก็เหมือนจะไม่เต็มใจมาเกณฑ์ แล้วก็หนีเข้าไทยนะอาจารย์ ทำไมต้องเกณฑ์ เกณฑ์เพราะไม่มีคนไง พอไม่มีคนก็มันก็รบไม่ได้ไง มันแปลว่าไอ้ที่เขาว่ามีหลายแสนคนเนี่ย จริงๆ ก็เหมือนกับที่ไปพูดก่อนหน้า อาจจะเหลือแค่ 70,000 มั้ง ไปมาเอ้าเกณฑ์เพิ่ม เอาแสดงว่ามีปัญหาละ ไอ้ที่ว่ามีมันก็อาจจะไม่ใช่แล้ว ตอนนี้มันก็เหลือ อาจจะเหลือน้อยอะไรเงี้ย หรือว่าหนีทัพอะไรต่างๆ ก็เลยจำเป็นต้องใช้คนจำนวนมาก ทีนี้ถ้าเกิดสมมุติว่ามีคนแค่สักแสนคนเนี่ย มันจะไปสู้กับชนกลุ่มน้อย ซึ่งกลุ่มนั้นมันก็มี 10,000 20,000 30,000 40,000 แล้วแต่ พอรวมๆ เข้ามันเยอะ เวลาจะชนะเขาได้มันต้องสูงกว่าเขาประมาณสามเท่าไง ตรงนี้มันต้องมีเยอะ นี่จะทำไงจะไปบุกเขาได้ยังไง มันก็เลยมีปัญหาไปหมด แล้วก็ไอ้ความรู้สึกว่าตัวเองเนี่ยถูกปิดล้อมเนี่ย มันก็ทำให้รู้สึกว่าเขาคงจะอยู่ยากนะ แต่นี้มันอาจจะคนคงยังไม่ไปบุกอะไรตรงกลางมากมายหรอก เพราะอาวุธหนักเขาเยอะอยู่ ครับ แต่ถ้าเกิดมันตัดเส้นทางกระทรวงกำลังบำรุงได้ คนไม่ไปสนับสนุน ไม่มีใครยอมไปเป็นทหารอะไรต่างๆเนี่ย มันก็เหลือ มันก็หดไปเรื่อยๆ ไอ้ตรงแค่หดเนี่ยก็เหลือเฟือแล้วที่จะบริหารแผ่นราชการต่อมาไม่ได้ เพราะบริหารไอ้งานการอะไรต่างๆไม่ได้เนี่ย มันก็เหมือนกับว่าไร้ตัวตนแล้ว ครับ ก็ไม่มีใครที่จะมาเสวนาด้วย มันก็เหมือนกับหมด เขาเรียกว่ารัฐล้มเหลวอะ ภาษาที่เขาใช้อยู่ failed state เหมือนอย่างในรูปที่ขึ้นหน้าจอครับอาจารย์โหน่ง อย่างมินอ่องหล่ายเนี่ย ช่วงหลังๆเนี่ยเขาก็เหมือนว่าจะ low profile หรือเปล่าครับอาจารย์ ลดบทบาทหรือว่าหายหน้าหายตาไปเลยไหมฮะ เขาก็มาประชุมของไอ้ที่มีการจัดใหญ่ๆอยู่นะ เขาเมื่อไม่กี่อาทิตย์ที่แล้วก็มาอยู่ ครับ ก็มาไทยนี่แหละ ไทยนี่เป็นมิตรที่ดีสำหรับมินอ่องหล่ายอยู่ เราก็ไม่ว่ากันนะ แต่เรื่องธรรมดา ที่ปัญหามันก็คือว่าประเทศไทยเราควรจะต้องมองหลายๆมิติหน่อย คือประเทศไทยก็ชอบมองแค่รัฐต่อรัฐ ก็คือรัฐราชการนี้แล้วก็ราชการนั้นเท่านั้นนะ แต่จริงๆในพม่าเนี่ยมันเป็นหลายมิติแล้ว ครับ มันมีหลายกลุ่มหลายอะไรต่าง ผมเคยพูดเสมอว่าเราเนี่ย ถ้าเราเกรงใจพม่าถึงขนาดที่เรากลัวมากแล้วเนี่ย ก็ไม่เป็นไรหรอก เราพยายามช่วยประชาชนดีกว่าไหม นะ สนใจประชาชน ประชาชนกลุ่มไหนที่เขาจะลำบากต่างๆ เราไปดูแลเขาให้ได้ ถ้าเราดูแลเขาได้เนี่ย เมื่อสถานการณ์สงบแล้วเนี่ย ไม่ว่าจะมินอ่องหล่ายเป็นใหญ่ต่อไป หรือว่า NUG หรือว่าจะเป็นชนกลุ่มน้อยจะแยกเป็นรัฐอิสระ หรือว่าจะไปรวมกับเขาเป็นสมาพันธรัฐ สมาพันธรัฐอะไรก็ตาม เรายังได้เพื่อน ครับ แล้วตรงได้เพื่อนเนี่ย นักธุรกิจไทยจะไปทำธุรกิจได้ เราก็จะคุยกับเขาได้ เราสามารถจะเข้าออกประเทศ ไอ้ส่วนพื้นที่ต่างๆที่อยู่ติดกับชายแดน 1,000 กว่ากิโลเนี่ย มันจะได้ไม่มีศัตรู แล้วไม่มีคนที่เกลียดแค้นคนไทย ครับ ถ้าเกิดสมมติว่าเข้ามาแล้วโดน เอานี้ขณะนี้ที่เกิดอยู่ก็คือว่า เมื่อคุณเข้ามาผิดกฎหมาย ราชการทำยังไง เจ้าที่ก็ต้องเรียกเงินใช่ไหม ครับ เจ็บแค้นไหม มันก็เจ็บแค้นทั้งนั้นน่ะ ต้องเลิกเรื่องนี้ให้ได้ก่อน คุณอย่ามาบอกว่าไม่มี ไม่จริงหรอก ครับ แต่ว่าเราต้องสร้างระบบไปรองรับจนเขาสามารถจะอ้างได้ว่าเขาเนี่ยเข้ามาด้วยความจำเป็น แล้วก็มีการขึ้นทะเบียนรองรับเขา หรือว่าเปิดให้มีการขึ้นทะเบียน เขาก็โอกาสในการที่จะรีดเงินก็จะลดไป ครับ อาจารย์โหน่งอยากให้ช่วยวิเคราะห์หน่อย คือปลายเดือนที่แล้วเนี่ย ทาง အဝဲန့ၣ် တဲသိးလၢ policy လၢမုၢ်ကီၢ်န့ၣ် ခီမီန့ၣ် ဒ်သိးလၢပှၤ ခီမီန့ၣ် ပှၤအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် တၢ်အိၣ်သးန့ၣ် ခီမီဖှီၣ်ဖှီၣ်နးနးဒီး ဘၣ်ဘုးဘၣ်ဖုးတၢ်မ့ၢ်ဂ့ၤ ခီမီစံၣ်လၢယိၤကီၢ်ဒီး ဒ်သိးလၢခဲခဲန့ၣ် ဟဲနုာ်လၢယိၤကီၢ်ဒီးတနီၤဒီး တၢ်ဃ့ကျိၣ်စ့ တၢ်ဖီၣ်ပၢလီၤလၢဆိပူၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်တဘျီတခီၣ်ဒုန့ၣ် ခီဖျိတၢ်အီၣ်ကဘျံးအီၣ်ကဘျၣ်ဒီး ခီဖျိလၢတၢ်သိၣ်တၢ်သီလၢယိၤကီၢ်တပၤန့ၣ် တၢ်တဒုးအိၣ်ထီၣ်ဝဲတၢ်သိၣ်တၢ်သီလၢ အလီၤဆီလၢပှၤသ့ၣ်တဖၣ်ဂီၢ်လၢခံန့ၣ် ကဲထီၣ်ဝဲတၢ်သူၣ်အုးသးအုးသ့မး. အဃိန့ၣ် ပသ့ၣ်ညါမး ယသးလၢပှၤကညီဖိတနီၤနီၤန့ၣ် ထံၣ်ဝဲဒၣ်လၢယိၤန့ၣ် အတၢ်ကမၣ်လီၤ. ယိၤန့ၣ် အိၣ်လၢယိၤကီၢ်န့ၣ် ယိၤဖီၣ်အီၤ ယိၤကၢအီၤ ယိၤအီၣ်လီၤအီၤ တၢ်သ့ၣ်တဖၣ်န့ၣ် နီၢ်ကီၢ်န့ၣ် တမ့ၢ်ယိၤတၢ်ကမၣ်ဘၣ်. ခီဖျိလၢ တၢ်သိၣ်တၢ်သီန့ၣ် အအိၣ်ဒ်န့ၣ်လီၤ. ခီမီန့ၣ် ဟဲနုာ်လီၤလၢပှၤထံပှၤကီၢ်န့ၣ် မ့ၢ်ကမၣ်တၢ်သိၣ်တၢ်သီပှၤဖီၣ်နၤ ဒီးပှၤမၤ ပှၤအီၣ်လီၤနၤ ပှၤအီၣ်လီၤနၤဟီန့ၣ် လဲၤသးလၢပှၤမၤညီဝဲဒၣ်ဝဲန့ၣ် အဒိနမ့ၢ်ကွၢ်လၢတၢ်သိၣ်တၢ်သီအခိၣ်န့ၣ် ပှၤဟဲဖီၣ်လၢနဟဲနုာ်လီၤယိၤကီၢ်ဒီးတၢ်ဖီၣ်နၤဝဲန့ၣ် တၢ်ပၢဘၣ်ပၢနၤလၢကၠိပူၤလီၤ. ယိၤကီၢ်န့ၣ် တၢ်သိၣ်တၢ်သီအိၣ်န့ၣ် ပှၤလၢကဲဝဲနုာ်လီၤလၢကီၢ်တဖီသဲစးဝဲန့ၣ် ဘၣ်အိၣ်ဆိးန့ၣ် 3 လါ ဘၣ်အိၣ်ဆိး 3 လါ ဒီးပထံၣ်လၢယိၤန့ၣ် တမ့ၢ်လၢကမၤဝဲတၢ်တဲာ်ဖျုးဖျုး အါတက့ၢ်လၢမၤညီဝဲဒၣ်ဒီး ဃ့အီၣ်လီၤဝဲဒၣ်လၢကျိၣ်လၢစ့ပူၤလီၤဒီး ပျၢ်က့ၤဝဲဖီၣ်ကျီဝဲပၢလီၤဆိတသီခံသီမး. နဟဲကီၢ်ဒုဒီး တၢ်သ့ၣ်တဖၣ်န့ၣ် ဒီးနသးလၢပှၤအိၣ်လၢ ပတဲမးလၢပှၤအိၣ်လၢပှၤကညီကီၢ်မ့ၢ်ဂ့ၤ လၢကီၢ်ပယီၤမ့ၢ်ဂ့ၤ လီၢ်ခီန့ၣ်လၢခိၣ်နၢ်ဖီခိၣ်လီၤမး. ခီဖျိလၢတၢ်ပၢတၢ်ပြးတဘၣ်ဘျီးဘၣ်ဒါဘၣ်မ့ၢ်ဂ့ၤ ခီဖျိလၢ တၢ်အ့ၣ်လိာ်ဝါလိာ်လိာ်သး ခီဖျိလၢတၢ်ဃူတၢ်ဖိးတအိၣ်ဘၣ်မ့ၢ်ဂ့ၤန့ၣ် အဒုးကဲထီၣ်ဝဲတၢ်ကီတၢ်ခဲလၢ ကမျၢၢ်သ့ၣ်တဖၣ်အဂီၢ်မးအဃိန့ၣ် မ့မ့ၢ်လၢယိၤကီၢ်ဟီဒုန့ၣ် နသ့ၣ်ညါတၢ်လီၤတၢ်လၢပှၤမၤ ပှၤအိၣ်လၢ ပှၤအိၣ်ဒီးပှၤမူးပှၤဒါန့ၣ် မ့ၢ်လီၤ ပှၤတနီၤနီၤန့ၣ် မၤလၢတၢ်သူၣ်တီသးတီဖိတနီၤ မၤတၢ်လၢကျိၣ်လၢစ့ အီၣ်ခိၣ်ဖးလၢ်စီၤဒီးအိၣ်လီၤ. အဃိန့ၣ် အဝဲဒၣ်တဲဝဲဒၣ်လၢ မ့ၢ်အိၣ်ဒီးတၢ်သိၣ်တၢ်သီတခါလၢတၢ်ဘျၢတခါလၢပှၤမ့ၢ်ဟဲသ့ၣ်တဖၣ်ဒီး တုၤမ့ၢ်ဟဲဃီၤလၢယိၤကီၢ်လံဘျီန့ၣ် ဖီသဲစးဂ့ၤ တဖီသဲစးဂ့ၤ ဘၣ်ပာ်ဖျါထီၣ်မံၤဘျီဃီ ဒီးအမၤမတၤဒုသ့မတၤဒုသ့လဲၣ်. မ့ၢ်မၤသ့လၢကသံၣ်သရၣ်ဒီးဆှၢလၢကသံၣ်သရၣ်လဲၣ် မ့ၢ်မၤသ့လၢ အဝဲလၢတၢ်တ့တၢ်ဘှီတၢ်ဒီးဆှၢလၢတၢ်တ့တၢ်ဘှီတၢ်လၢ မ့ၢ်မၤမ့ၢ်တသ့နီတမံၤအီၤဒီး ကွၢ်လၢပှၤမ့ၢ်လိၣ်ဘၣ်တဂၤဒီးဆှၢ မ့ၢ်လိၣ်ဘၣ်သ့ဃၢၤလီခီအထူလီၤဟံၣ်ပူၤအီၤဒီးဆှၢ အဲၣ်ဒိးတဲယၤန့ၣ် ခီမီမၤက့ၤလၢဖီသဲစးကျဲယၤန့ၣ်မး ခီမီန့ၣ် ဒီးတဘၣ်မ့ၢ်လၢမၤအိၣ်သ့ဒီဒုဘၣ်မး အဲၣ်ဒိးတဲလၢမၤ အိၣ်မ့ၢ်အိၣ်ဘၣ်သး 6 လါ အိၣ်ဘၣ်သးတနံၣ်ဧါ ခီမီဒီး ခီမီဒီးမ့ၢ် လၢအထံအကီၢ်အီၤဒီး တၢ်အိၣ်သးမ့ၢ်ဂ့ၤအီၤဒီး မ့ၢ်ဘၣ်က့ၤအီၤဒီး ကဘၣ်က့ၤဝဲလီၤမး, ခီမီတဘၣ်မ့ၢ်လၢအိၣ်ဖးယံၤဖးထီဒီး အိၣ်ခိၣ်သူၣ်ခိၣ်လံၢ်ယါန့ၣ်ဘၣ်မး, တၢ်တဲဝဲဒၣ်ကဲသိးလၢဘီကီးပူၤန့ၣ် ပှၤအိၣ်လၢတဖိးသဲစးဝဲဒီး တပာ်ဖျါထီၣ်အမံၤဒီး ပာ်ဖျါတဘူးယံာ်ဘၣ်, မ့ၢ်ပာ်ဖျါဒီး မၤကမၣ်တၢ်သိၣ်တၢ်သီလီၤဒီး ပှၤဖီၣ်အဃိန့ၣ် အိၣ်လၢကလးကလးယါမး, ခီမီန့ၣ် အိၣ်ဘံအိၣ်ဘၢအိၣ်မၤခိၣ်သူၣ်မၤခိၣ်လံၢ်ယါနီၤ, အဝဲန့ၣ် အကဲထီၣ်ဝဲတၢ်ဘၣ်ယိၣ်လၢထံကီၢ် တၢ်ဘံၣ်တၢ်ဘၢထံကီၢ်တၢ်ပူၤဖျဲးအဂီၢ်မး ဒီးတဲဝဲန့ၣ်မးနီၤ, ဒီးအဝဲသံကွၢ်ဆူဘၣ်ဃးလၢပယီၤကီၢ် ကီၢ်ပယီၤန့ၣ်မ့ၢ်အလဲၣ်န့ၣ် တၢ်ဘူၣ်ကလီၤပှီၤလံအဝဲ ပှၤဒၣ်သံကွၢ်ယၤမးတၢ်န့ၣ်, နာ်က့ဒီးအဝဲတဲလၢမ့မ့ၢ်လၢနကဒုးလီၤပှီၤအဂီၢ်ဒီးတညီဘၣ်မး, အိၣ်ဒၣ်တခါလၢနကဘၣ် ကဝီၤတံၢ်ဃာ်ကဝီၤကရံၣ်ဒ်န့ၣ်ပံၤဒီး တဲဝဲဒၣ် နဘၣ်ပ့ၤဃာ်တၢ်အီၣ်တၢ်အီမး, အဝဲန့ၣ်ဒုးကျဲဒုး အဝဲညါတခါဒုးညီမး တဲဝဲဒၣ် รัฐบาลทหารพม่าเนี่ยแหละครับ โดยศาลเนี่ยตัดสินประหารชีวิตสามนายพลจัตวา สาเหตุเนี่ยเพราะว่ายอมแพ้กลุ่มติดอาวุธที่เมืองเล่าก่าย สาเหตุที่ต้องใช้ยาแรงอย่างเงี้ย อาจารย์ช่วยวิเคราะห์หน่อยว่า เขายังไง เขาต้องการปลุกขวัญทหารหรือว่า ต้องสู้ตาย ห้ามยอม คืออย่างเนี้ยนะ มันแสดงถึงอะไรรู้ไหมครับ มันแสดงว่าตัวเขาเองเนี่ย มันหมดมือแล้ว คือทางนู้นนะเขายอมแพ้ เขายอมแพ้ต้องกลับมา ก็มาคุยกันได้ แต่ไม่ใช่รีบ အခီမီန့ၣ် ပှၤခံဂၤဝဲတဲသကိးဘၣ်ဃးဒီး ကီၢ်ပယီၤတၢ်ဂ့ၢ်ဒီး ဝဲတဲဘၣ်မူလၢပယီၤသုးသ့ၣ်တဖၣ်လၢ တဒုးတၢ်လၢၤဘၣ် ဒ်သိးလၢအပာ်လီၤတၢ်စုကဝဲၤဒီးက့ၤလၢက့ၤကဒါက့ၤလၢန့ၣ်ပံၤဒီး ပှၤဟ့ၣ်အီၤတၢ်ကမၣ်သ့ၣ်တဖၣ်မ့ၢ်ဂ့ၤမး ဝဲတဲသကိးဝဲဒၣ်သ့ၣ်တဖၣ်ဒီး နမ့ၢ်ကွၢ်က့ၤလၢကတၢၢ်ခါဆူညါ ဝဲတဲသကိးဘၣ်ဃးဒီးထံအကီၢ်အတၢ်ဂ့ၢ်လီၤဆီဒၣ်တၢ်လၢဃီလၢ ယိၤဒီးကပူၤဆါတၢ်ဂ့ၢ်မး အဃိန့ၣ် ပှၤလၢအဲၣ်ဒိး ကွၢ်စဲးကွၢ်ဝဲသ့ၣ်တဖၣ်ဒီး သုကွၢ်ကဒါက့ၤသ့လီၤမး ခီမီန့ၣ် ယၤဒီးယကတဲဖဲတုၤဖဲအံၤလီၤ ယကပျး ယကကွၢ်တုၤဖဲအံၤလီၤ အဝဲန့ၣ် အဝဲတဲတၢ်ဂ့ၢ်တၢ်ကျိၤဝဲမး သုလဲၤလၢ Daily News Talk န့ၣ် အဝဲန့ၣ် အတၢ် အ YouTube န့ၣ် တၢ်န့ၣ် နကွၢ်ကတၢၢ်ဖဲန့ၣ်သ့လီၤမးနီၤ အဝဲန့ၣ် တၢ်လၢယအဲၣ်ဒိးတဲပျးမး အဝဲန့ၣ် ပှၤတဒူၣ်အံၤန့ၣ် ယကွၢ်မုာ်မး ယဲဒၣ်ယကွၢ်မုာ်မး မ့ၢ်လၢပှၤဒူၣ်အပဲာ်ထံနီၤဖးတၢ်န့ၣ် အတစိဘၣ်မး မ့ၢ်ဒၣ်ပဒိၣ်လၢန့ၣ် နကွၢ်န့ၣ် အကဲဘျုးကဲဖှိၣ်မး ခီမီ နသ့ၣ်ညါတၢ်အိၣ်သးမး ပှၤဒူၣ်အံၤ အကဲဝဲဒၣ်ပှၤလၢအအိၣ်လၢယိၤကီၢ်ဒီးကွၢ်ဝဲတၢ်အိၣ်သးမးမးဒီး ပဲာ်ထံနီၤဖးမးမးမး ဒီးယနၢ်ပၢၢ်စ့ၢ်ကီးပှၤသ့ၣ်တဖၣ်ညါ သ့ၣ်ညါဝဲတၢ်ဂ့ၢ်တၢ်ကျိၤခိၣ်သူၣ်နါကိၣ်လီၤ မ့ၢ်လၢအပူၤကွံာ်ဒီး အဝဲကဲဝဲဒၣ် အဝဲယိၤကီၢ်တၢ်ဒီသဒၢခိၣ်တီတဂၤညါအဃိန့ၣ်ဒီး အသ့ၣ်ညါတၢ်ဒီဒူၣ်ညါမး ဆိကမိၣ် အမ့ၢ်တတဲဝဲခဲလၢာ်ဘၣ်ဆၣ်နာ်က့ဒီး ခဲနာ်က့ဒီး အမူဒါအိၣ်ဝဲဒၣ်လၢ ပဒိၣ်ကျါလၢပပှၢ်ကျါနာ်က့ဒီး အမူဒါအိၣ်စ့ၢ်လီၤဘၣ်ဃးလၢတၢ်ဒီသဒၢတပၤန့ၣ်မးနီၤ အန့ၣ်အဲၣ်ဒိးတဲပှဲၤလီၤ တၢ်ဘျုး